ယဆၢဂ့ၤဆၢဝါယပှၤကလုာ်ကညီဖိလၢဒူလီၢ်ခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့ဒီးတၢ်အီၣ်ကုၢ်အီပှဲၤလၢသုတၢ်အိၣ်မူအပူၤန့ၣ်တက့ၢ်. အဝဲအံၤမ့ၢ်ဒၣ် ဖိသၣ်သုးက့ယဲၢ်အတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးခဲကနံၣ်န့ၣ် ယကတဲဘၣ်ဃးဒီး ပှၤကညီနုာ်လီၤဆူကီၢ်ပယီၤအပူၤ ခံဘျီတဘျီအဂ့ၢ်န့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲ ပှၤကညီနုာ်လီၤဆူကီၢ်ပယီၤအခီၣ်ထံးကတၢၢ်တဘျီန့ၣ် ဝံၤဝဲလံ. ဒီးခဲကနံၣ်န့ၣ် ယကတဲဒုးနၢ်ဟူယဒီပုၢ်ဝဲၢ်လၢခံတစိၤ လၢဘၣ်ဃးဒီးပှၤကညီနုာ်လီၤဆူကီၢ်ပယီၤအပူၤ ခံဘျီတဘျီအဂ့ၢ်န့ၣ်လီၤ. ဒီးလၢယတၢ်ဟဲတဲဒုးနၢ်ဟူယဒီပုၢ်ဝဲၢ်လၢခံတစိၤ လၢဘၣ်ဃးဒီးပှၤကညီနုာ်လီၤဆူကီၢ်ပယီၤအပူၤ ခံဘျီတဘျီအဂ့ၢ်န့ၣ် ဘၣ်သ့ၣ်သ့ၣ်ကကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်ကအိၣ်က့ၤ, ဒီးဘၣ်သ့ၣ်သ့ၣ်န့ၣ် ကကဲထီၣ်ဝဲဒၣ် တၢ်ဂံၢ်တၢ်ဘါကအိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်, ပမ့ၢ်ဒိကနၣ်ဘၣ်ဖုးဒီး ပကသ့ၣ်ညါက့ၤဝဲဒၣ် ပပှၤကလုာ် စးထီၣ်ဟးလၢကီၢ်စံးဒီးဟဲတုၤလီၤလၢ ကီၢ်ပယီၤခံဘျီတဘျီ, ဒီးဖဲပှၤကညီတုၤလီၤဝဲဒၣ်လၢ ကီၢ်ပယီၤခံဘျီတဘျီ, ဒီးပှၤကညီန့ၣ် စးထီၣ်ဂံၢ်ဝဲဒၣ် အနံၣ်အလါဖဲအတုၤလီၤဝဲဒၣ်လၢ ကီၢ်ပယီၤပူၤအဆၢကတီၢ်, ဒီးဖဲအဝဲဟဲတုၤလီၤဝဲဒၣ် ခံဘျီတဘျီအဆၢကတီၢ်န့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲဘၣ်ဃးဒီးပှၤကညီ နုာ်လီၤဆူကီၢ်ပယီၤအခီၣ်ထံးကတၢၢ်တဘျီန့ၣ် အဝဲဟးထီၣ်ဝဲဒၣ်လၢကီၢ်စံးဒီး အဝဲသ့ၣ်န့ၣ် စးထီၣ်ပိာ်လီၤဝဲဒၣ်ထံကျိသၢဘိန့ၣ်လီၤ. ထံကျိသၢဘိန့ၣ်လၢအမ့ၢ်ဝဲဒၣ် ကီၢ်လိာ်ကျိ, စွ့လံၤကျိ, ဒီးဃိာ်လိာ်ကျိန့ၣ်လီၤ. ဒီးခဲကနံၣ်န့ၣ် ဒ်သိးယတဲတ့ၢ်အသိးလီၤ. ယကတဲဒုးနၢ်ဟူယဒီပုၢ်ဝဲၢ်လၢခံတစိၤ လၢအဘၣ်ဃးဒီး ပှၤကညီနုာ်လီၤဆူကီၢ်ပယီၤအပူၤ ခံဘျီတဘျီန့ၣ်လီၤ. တၢ်ဂ့ၢ်လၢအဘၣ်ဃးဒီး ပှၤကညီနုာ်လီၤဆူကီၢ်ပယီၤအပူၤ ခံဘျီတဘျီန့ၣ် မ့ၢ်ဒၣ်ဒ်လာ်အံၤအသိးန့ၣ်လီၤ. ဒီးပမိၢ်ပပၢ်စံးဝဲဒၣ် ပှၤကညီဟဲက့ၤလီၤလၢတရူးကီၢ် ကီၢ်ယူနၤအခီၣ်ထံးကတၢၢ်တဘျီန့ၣ် မ့ၢ်ဝဲဒၣ်ပှၤ 99 ဒူၣ်န့ၣ်လီၤ. ဒီးပှၤ 99 ဒူၣ်န့ၣ် မ့ၢ်ဝဲဒၣ် ဟံၣ်တဖျၢၣ်တဖျၢၣ်တဖျၢၣ် ပပာ်ဖှိၣ်အီၤန့ၣ် ကဲထီၣ်ဝဲဒၣ် ပှၤ 99 ဒူၣ်န့ၣ်လီၤ. တမ့ၢ်လၢ ပှၤ 99 ဒူၣ်လၢအမ့ၢ်ဝဲဒၣ် ကညီတဒူၣ်, ဘှဲတဒူၣ်, ယိၤတဒူၣ်, ကီၤလၤတဒူၣ်, ပယီၤတဒူၣ်, ကန့ၣ်တမ့ၢ်ဘၣ်. မ့ၢ်ဝဲဒၣ်ပှၤကညီခဲလၢာ်ခဲဆ့, ပှၤကညီဟံၣ်ခိၣ်ဝဲဒၣ်တဖျၢၣ်တဖျၢၣ်ဒီး ပပာ်ဖှိၣ်ခဲလၢာ်န့ၣ် မ့ၢ်ဝဲဒၣ်ပှၤ 99 ဒူၣ် လၢအဟးထီၣ်ဝဲဒၣ်လၢ ကီၢ်ယူနၤအခီၣ်ထံးကတၢၢ်တဘျီန့ၣ်လီၤ. ဒီးပှၤ 99 ဒူၣ်အံၤန့ၣ် မ့ၢ်ပှၤလၢအအါထီၣ်ဂီၢ်ထီၣ်ဝဲဒီး အဝဲသ့ၣ်အိၣ်ဝဲဒီးအထံအကီၢ်, အဝဲသ့ၣ်အိၣ်ဝဲဒီးအခိအဝ့ၢ်, ဒီးအိၣ်စ့ၢ်ကီးဒီးအခိၣ်အနၢ်န့ၣ်လီၤ. ဒီးအခါဖဲလၢ မးကိၣ်ပိလိးန့ၣ် လဲၤဆူကီၢ်ယူနၤအခါ ဖဲခရံာ်နံၣ် 1300 အပူၤန့ၣ် အဝဲထံၣ်ဘၣ်ဒံးဝဲဒၣ် ပှၤကညီသ့ၣ်တဖၣ်န့ၣ် အိၣ်ဒီးအထံအကီၢ်, အိၣ်ဒီးအခိအဝ့ၢ်, အိၣ်ဒီးအခိၣ်အနၢ်လၢအတၢ်ပၢဆှၢအီၤန့ၣ်လီၤ. ဒီးအခါခဲခဲအံၤန့ၣ် ပမ့ၢ်ကွၢ်လၢလံာ်ဟီၣ်ခိၣ်ဂီၤလၢမုၢ်မဆါတနံၤအံၤအပူၤန့ၣ် ပကထံၣ်ဘၣ်ဒၣ်လဲာ်လၢ ပှၤလိၤလိၤဖိ, ပှၤလၢာ်ဝး, ပှၤကဝၢ် လၢအမ့ၢ်ဝဲဒၣ် ပှၤကညီအဒူၣ်အထၢသ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်ဒံးဝဲဒီးအထံအကီၢ်ဖဲကီၢ်ယူနၤအပူၤန့ၣ်လီၤ. ဒီးဖဲချါနး 1122 နံၣ်ဒီး 1285 နံၣ်အပူၤန့ၣ် စီၤပၤလၢအပၢတၢ်လၢတရူးကီၢ်အပူၤန့ၣ် ကိးဝဲဒၣ်လၢ ဆီစီၤပၤ လီၤတစိၤဘၣ်တစိၤ, ဒီးစးထီၣ်လၢဆီစီၤပၤပၢတၢ်န့ၣ် လီၤစၢၤတဂၤဘၣ်တဂၤ ပှၤပၢတၢ်ခဲလၢာ်န့ၣ် အိၣ်ဝဲဒၣ် 35 ဂၤ, ဒီးစီၤပၤခဲလၢာ်အတၢ်ပၢန့ၣ် ယံာ်ဝဲဒၣ် 865 နံၣ်န့ၣ်လီၤ. ဒီးဖဲစီၤပၤသ့ၣ်တဖၣ်အံၤပၢတၢ်အခါန့ၣ် ဘီမုၢ်ဖိအိၣ်ဝဲဒၣ် 124 ဘီမုၢ်လၢတရူးကီၢ်အပူၤလီၤ. ဘီမုၢ်တနီၤနီၤဃၣ်ကွံာ်ဝဲ, ဒီးလၢခံကတၢၢ်န့ၣ် ဘီမုၢ်ဖိအိၣ်တီၢ်ဒၣ်ထဲ 72 ဘီမုၢ်လီၤ. ဒီးမ့ၢ်လၢထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဒုးတၢ်ဒီး တဖံးတမၤလၢၤတၢ်ဘၣ်အဃိ ဟီၣ်ခိၣ်ကပံာ် တၢ်လီၢ်တၢ်ကျဲလၢတရူးကီၢ်အပူၤသ့ၣ်တဖၣ်န့ၣ် အိၣ်ကလီဝဲ လၢအံၤတပူၤလၢန့ၣ်တပူၤ လၢအနံၣ်လၢအကယၤတဖၣ်အပူၤလီၤ. ပှၤထံဖိကီၢ်ဖိလၢအအိၣ်ဝဲဒၣ်လၢ ခုပူၤသံၣ်ပူၤ စံးလီၤပှဲၤလီၤအပူၤဒီး ပှၤထံဖိကီၢ်ဖိလၢအအိၣ်စ့ၢ်ကီးဝဲဒၣ်လၢ ဟံၣ်ပူၤဃီပူၤသ့ၣ်တဖၣ်န့ၣ် တအဲၣ်ဒိးဒုးတၢ်သနာ်က့ တၢ်ခိၣ်တၢ်နၢ်သ့ၣ်တဖၣ်န့ၣ် ကိးန့ၢ်ဆူၣ်အီၤဒီး မၢအီၤလၢအကဒုးတၢ်ဒီး တၢ်သၣ်ဝံၤလီၤဒိဖးဒိၣ် အိၣ်ထီၣ်စ့ၢ်ကီးဝဲဒၣ်လၢကီၢ်ပူၤန့ၣ်လီၤ. ဒီးလၢတၢ်ဂ့ၢ်ဒ်အံၤအဃိန့ၣ် ပှၤဟၢဖိဒီးပှၤဟးဝ့ၤဝီၤဖိ လၢအဝဲသ့ၣ်အသးဒိသ့ၣ်တဖၣ်န့ၣ် အဝဲသ့ၣ်န့ၣ် ဃ့ၢ်ထီၣ်ကွံာ်ဝဲဒၣ်ဆူ ကလံၤစိးတခီဒီး ပှၤတံဘဲၣ်ဖိသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်ဆူမုၢ်နုာ်တခီဒီး ပှၤရၢၢ်ပှၤစၢၤတဖၣ် အိၣ်ဝဲဆိးဝဲအါတက့ၢ် တၢ်လီၢ်ဖဲကီၢ်စဲၣ် တရူးကီၢ်အကလံၤထံးတခီန့ၣ်လီၤ. ဒီးတၢ်မၤအသးဒ်အံၤအခါန့ၣ် မ့ၢ်ဝဲဒၣ်ဖဲတရူးအစီၤပၤ ပံဝဲၢ်ပၢတၢ်အခါလီၤ. စီၤပၤပံဝဲၢ်ထီၣ်ပၢနီၣ်ဖဲ ချါနး 770 နံၣ်ဒီး ပၢတၢ်အနံၣ် 50 ဝံၤအလီၢ်ခံဒီး အဝဲသံဝဲဒၣ်ဖဲ ချါနး 720 နံၣ်န့ၣ်လီၤ. အခါဖဲလၢစီၤပၤပံဝဲၢ် ပၢတၢ် 22 နံၣ်တနံၣ်အတီၢ်ပူၤန့ၣ် ဘီမုၢ်ဖိ 21 ဘီမုၢ် လၢအအိၣ်ဝဲဒၣ်လၢတရူးကီၢ်အပူၤန့ၣ် စံးဝဲဖျါဖျါလၢ သးကပၢလီၤက့ၤသးသးဒီး သးတဒိးပၢလီၤသးသးလၢအီၤလၢၤဘၣ်. ဒီးစီၤပၤပံဝဲၢ်တခီန့ၣ် ဂုာ်ကျဲးစၢးဒီသိၣ်ဒီသီဒီးစီၤပၤသ့ၣ်တဖၣ် နာ်သက့ အတၢ်ဒီသိၣ်ဒီသီန့ၣ် တမ့ၢ်တၢ်ဂၢၢ်တၢ်ကျၢၤထီဘိဘၣ်. ဒီးမ့ၢ်လၢထံကစၢ်ကီၢ်ကစၢ်န့ၣ် အိၣ်ထီၣ်ဝဲဒၣ်အါအါဂီၢ်ဂီၢ်လၢ ဘီမုၢ်ဖိအါဘ့ၣ်အပူၤအဃိန့ၣ် တၢ်နးတၢ်ဖှီၣ် တၢ်ကီတၢ်ခဲ အိၣ်ထီၣ်ဝဲဒၣ်လၢတရူးကီၢ်အပူၤ အါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ်လီၤ. မ့ၢ်လၢတၢ်နးတၢ်ဖှီၣ်ဒီး တၢ်ကီတၢ်ခဲအိၣ်ထီၣ်ဝဲဒၣ်လၢ တရူးကီၢ်အပူၤ အါမံၤအါကလုာ် ဒ်အဖျါလၢအဖီခိၣ်အသိးန့ၣ် ပှၤကညီအဒူၣ်အထၢတနီၤနီၤလၢ အလီၤစၢၤဝဲဒၣ်လၢ ပှၤအိၣ်တီၢ်ဝဲဒၣ် 33 ဒူၣ်လၢတရူးကီၢ်အပူၤန့ၣ် အိၣ်လၢတရူးကီၢ်အပူၤတကဲလၢၤဘၣ်အဃိ အဝဲသ့ၣ် စးထီၣ်ဖဲ ချါနး 741 နံၣ်န့ၣ် အဝဲသ့ၣ်န့ၣ် စးထီၣ်ဟးထီၣ်ဝဲဒၣ်လၢတရူးကီၢ်ကလံၤထံးတခီ တတီၤဘၣ်တတီၤဝံၤဒီး အဝဲသ့ၣ်ဟးထီၣ်လၢတရူးကီၢ်အပူၤဒီး လၢ 3 နံၣ်အတီၢ်ပူၤန့ၣ် အဝဲသ့ၣ်န့ၣ် နုာ်လီၤဝဲဒၣ်ဆူကီၢ်ပယီၤအပူၤ ဖဲချါနး 739 နံၣ်န့ၣ်လီၤ. ဒီးဖဲပှၤကညီသ့ၣ်တဖၣ်န့ၣ် နုာ်လီၤဆူကီၢ်ပယီၤဝံၤအလီၢ်ခံန့ၣ် စီၤပၤပံဝဲၢ်သံဝဲဒၣ်ဖဲ ချါနး 720 နံၣ်ဒီး အလံၤဝါဝဲၢ် ကဲထီၣ်စီၤပၤလၢအလီၢ်လီၤ. ဒီးဖဲစီၤပၤဝါဝဲၢ်တဂၤအံၤ ပၢတၢ်အခါန့ၣ် စီၤပၤဖိတဂၤဒီးတဂၤလၢ အအိၣ်လၢအတၢ်ပၢအဖီလာ်န့ၣ် ဒုးလိာ်အသးကဲထီၣ်တၢ်ဂာ်သွံၣ်ဂာ်စီၤအဒိၣ်အမုၢ်လီၤ. ဒီးမ့ၢ်လၢ တၢ်ဒုးတၢ်ယၤဒီး တၢ်ထီဒုၣ်ထီဒါဒီး တၢ်အ့ၣ်လိာ်ဆိးက့အိၣ်အဃိန့ၣ် ပှၤကညီအဒူၣ်အထၢလၢ အလီၤစၢၤဝဲဒၣ်လၢ ပှၤ 33 ဒူၣ်လၢတရူးကီၢ်အပူၤန့ၣ် အဝဲသ့ၣ်န့ၣ် အိၣ်ဝဲဒၣ်လၢတရူးကီၢ်အပူၤတကဲလၢၤဘၣ်အဃိဒီး စးထီၣ်ဖဲချါနး 741 နံၣ်န့ၣ် အဝဲသ့ၣ်သုးလီၤအသးဆူတရူးကီၢ်အကလံၤထံး တတီၤဘၣ်တတီၤ, ဒီးလၢခံကတၢၢ်န့ၣ် အဝဲသ့ၣ်န့ၣ်ဟးထီၣ်ဝဲဒၣ်လၢတရူးအကီၢ်ပူၤ, ဒီးလၢ 3 နံၣ်အတီၢ်ပူၤန့ၣ် အဝဲသ့ၣ်န့ၣ် နုာ်လီၤဝဲဒၣ်ဆူကီၢ်ပယီၤအပူၤ ဖဲချါနး 739 နံၣ်န့ၣ်လီၤ. ဒီးယတၢ်ဟဲတဲဒုးနၢ်ဟူ ယဒီပုၢ်ဝဲၢ်လၢအဘၣ်ဃးဒီး ပှၤကညီနုာ်လီၤဆူကီၢ်ပယီၤအပူၤခံဘျီတဘျီန့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးလၢယတၢ်ဟဲတဲဝဲဒၣ် ပှၤကညီနုာ်လီၤဆူကီၢ်ပယီၤအပူၤ ခံဘျီတဘျီအဂ့ၢ်အဝဲအံၤန့ၣ် ပမၤလိအီၤဒီး ပနၢ်ပၢၢ်အီၤဒီး ပဟံးန့ၢ်အီၤသ့ထဲတမံၤလၢအမ့ၢ်ဝဲဒၣ် ဖဲပှၤကညီအိၣ်ဝဲဒၣ်လၢ ကီၢ်စဲၣ်တရူးကီၢ်အပူၤအဆၢကတီၢ်န့ၣ် ပှၤကညီသ့ၣ်တဖၣ်န့ၣ် တူၢ်ဘၣ်ဝဲဒၣ် တၢ်ဆီၣ်တံၢ်မၤနၢၤ, တူၢ်ဘၣ်ဝဲဒၣ်တၢ်နးတၢ်ဖှီၣ်, တုၤအဝဲသ့ၣ်န့ၣ် တူၢ်ဝဲတကဲလၢၤဘၣ်အဃိသတးဒီး အဝဲသ့ၣ်န့ၣ်ဟးထီၣ်ဝဲဒၣ်လၢ တရူးကီၢ်ဒီး လၢခံန့ၣ် အဝဲသ့ၣ်န့ၣ် နုာ်လီၤဝဲဒၣ်ဆူ ကီၢ်ပယီၤအပူၤန့ၣ်လီၤ. ဒီးအဂၤတမံၤန့ၣ် ပမၤလိဒီးပဟံးန့ၢ်အီၤသ့လၢ ပှၤကညီနုာ်လီၤဝဲဒၣ်ဆူ ကီၢ်ပယီၤအပူၤ ဖဲချါနး 739 နံၣ်န့ၣ် ဖဲန့ၣ်အဆၢကတီၢ်န့ၣ် ဘၣ်တၢ်စးထီၣ်ဂံၢ်ဝဲဒၣ် ပှၤကညီအနံၣ်အလါန့ၣ်လီၤ. ဒီးဖဲပှၤကညီနုာ်လီၤဆူကီၢ်ပယီၤအပူၤ ခံဘျီတဘျီ ဖဲချါနး 739 နံၣ် ဝံၤအလီၢ်ခံန့ၣ် ပှၤကညီသ့ၣ်တဖၣ်န့ၣ် စးထီၣ်ဂံၢ်ဝဲဒၣ်အနံၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ် တုၤလၢ ပစိၤဒီးပဆၢကတီၢ်ခဲခါခဲအံၤန့ၣ် အိၣ်ဝဲဒၣ် 2021, ဒီးလၢ 2021 န့ၣ် ပမ့ၢ်က့ၤပာ်ဖှိၣ်အီၤဒီး 739 နံၣ်န့ၣ် ခဲခဲအံၤန့ၣ် ပှၤကညီအနံၣ်န့ၣ် အိၣ်ဝဲဒၣ် 2760 နံၣ်လီၤ. ဒီးလၢယတၢ်ဟဲတဲဝဲဒၣ်တၢ်ဂ့ၢ်လၢအဘၣ်ဃးဒီး ပှၤကညီစးထီၣ်ဂ့ၢ်အနံၣ်အလါအံၤန့ၣ် ဘၣ်သ့ၣ်သ့ၣ်လၢယဒီပုၢ်ဝဲၢ်အကျါန့ၣ် ပတသ့ၣ်ညါဘၣ်န့ၣ် ကအိၣ်ဝဲဒၣ်သ့သ့လီၤ. ဒီးလၢဆၢကတီၢ်ဒီးနၣ်ရံၣ်အဝဲန့ၣ် လၢယဟဲတဲပျးယဒီပုၢ်ဝဲၢ်ဒီး ပကပာ်သူၣ်ပာ်သးဒီး ပကဟံးန့ၢ်က့ၤ ဒီးပကပာ်လုၢ်ပာ်ပှ့ၤက့ၤပနံၣ်ပလါ ဒီးပကတဲယုာ် ဒီးတဲနၢ်ပၢၢ်က့ၤပဖိပလံၤလၢခံတစိၤ ဘၣ်ဃးဒီးပှၤကညီအနံၣ်အလါ စးထီၣ်အိးထီၣ်ဝဲအခီၣ်ထံးခီၣ်ဘိ ဖဲပှၤကညီနုာ်လီၤဝဲဒၣ်ဆူကီၢ်ပယီၤပူၤခံဘျီတဘျီ ဖဲချါနး 739 နံၣ်န့ၣ်လီၤ. ဒီးဘၣ်ဃးဒီးပှၤကညီအဂ့ၢ်အကျိၤအဝဲအံၤန့ၣ် ယဟဲဟံးန့ၢ်တဲယၤဒၣ်လၢ စီၤအၤလးတၢ်ကွဲးအပူၤန့ၣ်လီၤ. ဒီးတၢ်ဂ့ၢ်လၢယဟဲတဲအဝဲအံၤန့ၣ် ကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပဖိပလံၤလၢခံတစိၤအဂီၢ်ကအိၣ်, ဒီးကကဲထီၣ်စ့ၢ်ကီးဝဲဒၣ် တၢ်ဂံၢ်စၢ်ဘါစၢ်လၢ ယဒီပုၢ်ဝဲၢ်လၢအဒိကနၣ်တၢ်သ့ၣ်တဖၣ်အဂီၢ်န့ၣ် ကအိၣ်စ့ၢ်ကီးဝဲဒၣ်န့ၣ်လီၤ. လၢခံကတၢၢ် မ်တၢ်တံၤတၢ်တီအကစၢ်ကအံးလီၤကကွၢ်လီၤက့ၤ ယပှၤကလုာ်ကညီဖိလၢ ဒူလီၢ်ခိၣ်ချၢဒီတဖျၢၣ်ညါ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး.